သူၣ်သိၣ်သးသိၣ် ဟ့ၣ်အီၤတက့ၢ်. လၢဟံၣ်ပူၤအံၤ ပဘၣ်ကစၢ်, ဒီးထွံၣ်ပသံထီၣ်စၢ်မဲာ်ညါ, လၢစးထီၣ်ထံၣ်ဆူလီၤပခိၣ်, တၢ်ဂ့ၢ်ကစၢ်လီၤထူလီၤယိာ်. ဘၣ်တဖုတၢ်မၢလီၤ, အိၣ်လံပျဲၢ်ဘီၣ်ဒိၣ်စံကွံသွါ ကိးဒံကိးဂၤဒဲးအလိၤ, စးထီၣ်ကဆိၣ်ဂ့ၤဆိၣ်ဝါထူၣ်တီၤန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. မ့ၢ်တၢ်သးခုဖးဒိၣ်ဖးဒိၣ်, လၢယဟဲတုၤဘၣ်ဖဲအံၤ, လၢမဲာ်ညါယဟဲတဝီန့ၣ်ဒီးယထံၣ်ဘၣ် ခိၣ်နၢ် တၢ်အိၣ်ဖှိၣ်သရၣ်သ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကတိၤနီၣ်ဘၣ်ယၤမး, ယက့ၤကွၢ်ယတၢ်ဂီၤတဘ့ၣ်တဘ့ၣ်, လၢဒိတ့ၢ်ဃာ်အီၤ, ပှၤလၢပကျါဖဲအံၤန့ၣ် ယအိၣ်အီၤလီၤ. လၢအကျါန့ၣ်န့ၣ် ခဲအံၤတချုးလၢပတဲသကိးကစၢ်ကလုၢ်ကထါဟ့ၣ်ဂံၢ်ဘါလိာ်သကိးပသးန့ၣ်ဒီး, ယသးအိၣ်ကီထီၣ်ဝဲဒၣ် ပသရၣ်ဒိၣ်ထံထၢၣ်, အဝဲန့ၣ်သရၣ်ဒိၣ်ထံထၢၣ်, အဝဲန့ၣ်လၢပကီၢ်ဆီထံအပူၤန့ၣ်န့ၣ် မ့ၢ်ဝဲဒၣ် ပှၤအဆိကတၢၢ်တဖု လၢအဖျိထီၣ်ဝဲဒၣ်ပကီၢ်ဆီထံလံာ်စီဆှံကၠိ, ဒီးအဝဲအတၢ်လဲၤခီဖျိတၢ်အိၣ်သးလၢအမၤလိတၢ်အကတီၢ်, အဝဲန့ၣ်မ့ၢ်တၢ်ဒ်လဲၣ် ယကသံကွၢ်လီၤထံၣ်ဘၣ်လိာ်ပသးသးခုလီၤ. စ့ အဝဲန့ၣ်သ့ၣ်ညါဘၣ်လၢ နဲနၤအီၤဒ်ဒီးနမ့ၢ်ပှၤဖျိထီၣ်အဆိကတၢၢ်တဖုမ့ၢ်ဧါ. အဃိသတးဒီး လၢ ဖဲန့ၣ်ဆၢကတီၢ်န့ၣ်န့ၣ် ပှၤမၤလိတၢ်ဖိ, ပှၤလံာ်စီဆှံကၠိဖိလၢသုထီၣ်ဘၣ်န့ၣ်န့ၣ် ကမ့ၢ်ဝဲဒၣ်နၤ လၢအမ့ၢ်ခဲအံၤသရၣ်ဒိၣ်ထံထၢၣ် ဒီးပှၤအဂၤဒံးဘၣ် ဝံသးစူၤ တဲဘၣ်ယၤ. ပှၤနွံဂၤ, ကစ့နွံဂၤနီၤ, ဒီးနသရၣ်သမါ လၢအသိၣ်လိဘၣ်နၤတဖၣ် ဝံသးစူၤ, ဒီးသရၣ်ကၠိခိၣ်နီၤ, စးထီၣ်န့ၣ်သရၣ်ကၠိခိၣ်န့ၣ်မတၤလဲၣ်, ဒီးသရၣ်သမါလၢအသိၣ်လိဘၣ်နၤအီၤနီၤ, သရၣ်ကၠိခိၣ်န့ၣ်မ့ၢ်ဝဲဒၣ်သရၣ်ဒိၣ်အီၣ်ဟ့, ပဝဲမၤသကိးတၢ်လၢကၠိလၢတၢ်သရူးအန့ၣ် သရၣ်လဲၤဖီ, သရၣ်လဲၤဖီမး, ဒီးသရၣ်ဒိၣ်ဒ့ကစၢ်, ဒီးအန့ၣ်သရၣ်လၢညါကီၢ်န့ၣ်သရၣ်ယ့စၢ်, ဒီးသရၣ်မၤလကံ, ဒီးဒ်အသိးန့ၣ် သရၣ်မုၣ်ဒ့ဘၣ်, အိၣ်ဒၣ်ထီၣ်ဘၣ်, တမ့ၢ်အဂၤအိၣ်ဒၣ် ယသးမၤတဘျီ ယခိၣ်နူာ်တမၤတၢ်, တမၤကူပာ်ဒံး, ခဲလၢာ်ခဲဆ့ပှဲၤလဲၣ်သရၣ်, သးဆါကွံာ်, ပှဲၤမ့ၢ်တိၢ်လီၤ, နွံဂၤ, နွံဂၤ, တၢ်ဘျုးဒိၣ်မးလီၤ. ဒီးခဲအံၤန့ၣ်အိၣ်မူအိၣ်ဂဲၤတချုးလၢနစ့ၢ်နီၤ, ခဲအံၤန့ၣ်အိၣ်မူအိၣ်ဂဲၤဒံးမၤဒံးတၢ်သးခုကစီၣ်ဘၣ်, ပကတဲတ့ၢ်မးအိၣ်မူအိၣ်ဂဲၤဒံးပှဲၤဂၤလဲၣ်, မတၤမတၤလဲၣ် ဝံသးစူၤ မ့ၢ်ယဲလီၤ. လၢ တၢ်ဂီၤရ့ၣ်, တၢ်ကွဲးဒိၣ်, လၢ သုးလ့ၣ်ဖီ, အဝဲဒၣ် တၢ်ဘျုးဒိၣ်မးလီၤ. သရၣ်ဒိၣ်စ့ၢ်ကီး အဝဲန့ၣ်န့ၣ်မ့ၢ်ဝဲဒၣ် ပကတချုးပလဲၤလၢဆၣ်ပၢၤကရူၢ်လံာ်စီဆှံကၠိန့ၣ်ဒီး ပတဲက့ၤ ပကီၢ်ဆီထံလံာ်စီဆှံကၠိစးထီၣ်, ဒီးအသီတခါန့ၣ် ယနၢ်ပၢၢ်လၢအဝဲသ့ၣ်တဖၣ်စးထီၣ်ဝဲဒီး မၤလိဘၣ်တၢ်န့ၣ် တအိၣ်ဒီး class ဒ်သိးဆၣ်ပၢၤကရူၢ်တုၤလီၤဆီလီၤဒံးဘၣ်လီၤ. ဘၣ်လဲၤမၤလိဝဲဒၣ်လၢဘျီၣ်ပူၤ ဘၣ်တၢ်မၤအီၤ ခီပညီန့ၣ် တကူၣ်လၢ်ဖိတကူၣ်လၢ်ဖိတၢ်ဒ်န့ၣ်ဖိအိၣ် ဘၣ်လဲၤမၤလိဖဲလဲၣ်ဖဲလဲၣ်ဒ်ပတတဲထီလၢၤဘၣ်. တၢ်စးထီၣ်အခီၣ်ထံး, စးထီၣ်အခီၣ်ထံးန့ၣ် သရၣ်သမါန့ၣ်န့ၣ် တမ့ၢ်ကၠိခိၣ်ကၠိနၢ်ကၠိသရၣ်သမါလိၤလိၤလၢ ကသိၣ်လိဝဲဒၣ်လံာ်စီဆှံကၠိဖိတဖၣ်ဘၣ်. အဝဲန့ၣ်န့ၣ် တၢ်အိၣ်ဖှိၣ်သရၣ်ပာ်, ဘၣ်သ့ၣ်သ့ၣ်ကီၢ်ဝဲၤကျိၤ ခိၣ်နၢ်လၢအဘၣ်မၤစၢၤအီၤသ့ၣ်တဖၣ်ပာ်, ဒီးပမ့ၢ်တဲန့ၣ်န့ၣ် အိၣ်ဝဲဒၣ်တဂၤတဂၤဖဲန့ၣ်န့ၣ် တၢ်ပာ်ပနီၣ်လီၤတံၢ်လီၤဆဲးတအိၣ်ဘၣ်. ခီပညီန့ၣ်န့ၣ် တမ့ၢ်တမံၤအံၤဒီး ပအဲၣ်ဒိးတဲလၢ တၢ်စးထီၣ်အခီၣ်ထံး, ဒီးလဲၤအသးတဆီဘၣ်တဆီဒီးတုၤလၢ မုၢ်မဆါတနံၤညါအံၤဒီး ခီပညီန့ၣ် ပကီၢ်ဆီထံဒီတဘ့ၣ်ညါ ဘၣ်တၢ်သးခုကစီၣ်တၢ်ဖံးတၢ်မၤဒီး အဝဲန့ၣ်လဲၤသးတဆီဘၣ်တဆီဒီး ကစၢ်ဘီမုၢ်ဒိၣ်ထီၣ်ဆူၣ်ထီၣ် လၢထီၣ်ပှဲၤထီၣ် ဆူညါကွ့ၢ်ကွ့ၢ်န့ၣ်လီၤ. တၢ်မၤတမံၤတမံၤန့ၣ် တၢ်အခီၣ်ထံးကတၢၢ်န့ၣ် vision mission တၢ်ထံၣ် ဒီးတၢ်ပညိၣ် တၢ်ကွၢ်စိသ့ၣ်တဖၣ် အိၣ်ဝဲဒၣ် ဒ်သိးမုၢ်ကၢၢ်ပကရူၢ်နဲၣ်ရွဲၣ် တဲဝဲဒၣ်အသိး အဝဲန့ၣ်အိၣ်ဝဲဒၣ် ကစၢ်ယွၤဘၣ်တ့ၢ်လံအသးလံ, ကစၢ်ယွၤဘၣ်လီၤအသး အကတီၢ်အံၤလဲၤတုၤတၢ်တဆီတဆီနာ်က့ဒီး တုၤအကတီၢ်ဘၣ်ဝဲအံၤဒီး လၢထီၣ်ပှဲၤထီၣ်ဝဲလီၤ. တၢ်တြီမၤဒံးတၢ်အိၣ်, တၢ်ကီတၢ်ခဲအိၣ်, တၢ်ဘၣ်ကွၢ်ဆၢၣ်မဲာ်အိၣ်, နာ်က့ဒီး တုၤအကတီၢ်ဘၣ်ဒီး တၢ်လၢထီၣ်ပှဲၤထီၣ်ကမၤဒၣ်ဝဲအသးလီၤ. တၢ်တမံၤမံၤလၢ ကလိၣ်ထီၣ်ဖးထီၣ် burning desire ခီဖျိန့ၣ်န့ၣ် တၢ်သူၣ်စူၤသးဂဲၤဒ်မ့ၣ်အူအီၣ်တၢ်အသိးန့ၣ် အိၣ်ဝဲဒၣ်, အိၣ်ဝဲဒၣ်. အဃိသတးဒီး တၢ်လၢထီၣ်ပှဲၤထီၣ်မၤအသးန့ၣ်လီၤ. ပဝဲသ့ၣ်တဖၣ်န့ၣ် ပတမ့ၢ် ဒ့ၣ်တူၢ်ကီၢ်ညၣ်တူၢ်မဲာ်ဘၣ်. ပမ့ၢ်ဒ့ၣ်တဖုတဖုညၣ်တဖၣ်တဖၣ်. အဃိသတးဒီး အဝဲန့ၣ် ဒီးဝၤတဘိတတဲာ်ထံပှၤတဂၤတဝံတၢ်မံဘၣ်. ဒ်မုၢ်ကၢၢ် ခိၣ်ပနၢ်သ့ၣ်တဖၣ်ပာ်ဖျါစ့ၢ်ကီးဝဲအသိး, အဃိသတးဒီး အဝဲန့ၣ်တၢ်လၢထီၣ်ပှဲၤထီၣ်, ပတၢ်တိာ်တၢ်မုၢ်လၢ်လၢထီၣ်ပှဲၤထီၣ်, တုၤလၢပတီၢ်ဝဲအံၤန့ၣ် မ့ၢ်ဒၣ် ယွၤအပှၤမၤသကိးတၢ်သ့ၣ်တဖၣ်. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်လီၤ. သုမ့ၢ်ယွၤအကုၢ်, သုမ့ၢ်ယွၤအတၢ်ဒိၣ်ထီၣ်လီၤ. ပှၤမၤသကိးတၢ်ဂၤနၢၤဂၤနၢၤ, လၢကီၢ်အပတီၢ်မ့ၢ်ဂ့ၤ, လၢကရူၢ်အပတီၢ်, လၢတၢ်အိၣ်ဖှိၣ်လၢ စုလၢအယူၢ်ဃီမၤသကိးတၢ် ခဲလၢာ်ခဲဆ့အဃိသတးဒီး တၢ်လၢထီၣ်ပှဲၤထီၣ်မၤအသးလီၤ. အဃိသတးဒီး တၢ်အိၣ်ဟ့ၣ်ဂံၢ်ဘါ တၢ်စးထီၣ်အခီၣ်ထံး, တၢ်လဲၤခီဖျိတၢ်ကွၢ်ယီၤတၢ်ကီတၢ်ခဲဘၣ်ဆၣ်ဒီး တဆီဘၣ်တဆီန့ၣ် ကလဲၤအသးကွ့ၢ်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 ဒီး ကစၢ်ခရံာ်အဘီအမုၢ်န့ၣ် ကဒိၣ်ထီၣ်ဆူၣ်ထီၣ်လၢထီၣ်ပှဲၤထီၣ်ဆူညါကွ့ၢ်ကွ့ၢ်. အဝဲန့ၣ်န့ၣ် မ့ၢ်ဒၣ် ပတၢ်မုၢ်လၢ် ဒီးပတၢ်နာ်အဂၢၢ်အကျၢၤ လၢပဝဲကိးဒံကိးဂၤဒဲးသ့ၣ်တဖၣ် ပအိၣ်ဒီးပတၢ်မုၢ်လၢ် ပအိၣ်ဒီးပတၢ်နာ်သတးဒီး စံးဘျုးယွၤလၢဆၢထံးလံပှၤ လၢပတၢ်လဲၤခီဖျိအပူၤ မ့ၢ်အိၣ်သနာ်က့ ယွၤမ့ၢ်ဝဲကစၢ်နီၢ်နီၢ်, နၣ်ရံၣ်နံၤခီလၢပလဲၤခီဖျိ အိၣ်ဘှံးဒီးကစၢ်အဘျုးအဖှိၣ်, တၢ်အဲၣ်ကဒုလၢပဖီခိၣ်, ပတၢ်သန့ၤလၢမုၢ်နၤယိာ်, မ်ယွၤအမံၤကမၣ် တၢ်စံးပတြၢၤလၢပသးမူကိးဂၤ, စံးဘျုးယွၤဒီးပာ်စီဆှံသး လဲၤလဲၤတၢ်ဆူညါ, မ်ယွၤအမံၤကမၣ် တၢ်စံးပတြၢၤလၢပသးဒီဖျၢၣ်ညါ, စံးဘျုးယွၤဒီးပာ်စီဆှံသး, ကစၢ်မ့ၢ်တအိၣ်ပလဲၤတသ့. ဝဲဆှံဝဲသ့တၢ်လၢာ်ပပၢ်ယွၤအိၣ်လၢဝ့ၢ်မူခိၣ်ဧၢ, နမ့ၢ်ကစၢ်တဖၣ်အကစၢ်, နမ့ၢ်စီၤပၤတဖၣ်အစီၤပၤလီၤ. ပကိးထီၣ်ဘၣ်အဘၣ်ပၢ်လၢနၤန့ၣ် ပမဲာ်တဆါဘၣ်. မ်ဒ်န့ၣ်ဒီး မ်နမံၤကဘၣ်တၢ်စံးထီၣ်ပတြၢၤအီၤစ့ၢ်ကီးတက့ၢ်. အဆိန့ၣ်ပျၢ်ကွံာ် ယတၢ်ဂံၢ်စၢ်ဘါစၢ် ပတၢ်ဂံၢ်စၢ်ဘါစၢ်ခဲလၢာ်ဒီး ဆိၣ်ဂ့ၤဒိကနၣ်လၢ်ဘၣ်ပတၢ်ဃ့သကွံာ်ကညး လၢတကတီၢ်ဒီးနၣ်ရံၣ်ဝဲအံၤစ့ၢ်ကီးတက့ၢ်. ဟ့ၣ်လီၤကွံာ်လၢစံးတၢ်ဘၣ်တ့ခဲလၢာ်လီၤ. ဒီးသးမ့ၢ်ဒၣ်ရ့လိာ်မုာ်လိာ်မၤန့ၣ် မၤစၢၤဒၣ် တၢ်ပၢတၢ်ဆှၢတၢ်ကဟုကယာ်တၢ်စံးဆၢ မၤဂ့ၤမၤဂ့ၤတၢ်ကလီၤဘၣ်လၢပဝဲဒၣ်လၢပှၤဂုၤပှၤဂၤအလိၤ, ဒီးပှၤကလုာ်ဒီကလုာ်ညါအလိၤ, စးထီၣ်ခဲကနံၣ်အံၤ ဒီးခဲစိၤစိၤတက့ၢ်. အၤမ့ၣ်. အၤမ့ၣ်. မၤမၤဝဲနုၤဝဲနုၤ မၤပျဲပျဲ မၤပျဲပျဲ န့ၣ်လီၤ. Video အါ, နအိၣ်ထီၣ်လၢ video န့ၣ်.